တနံၤညါအံၤ ပဟဲမၤကျိ license လၢဖးန့ၣ်, ဖးန့ၣ် ဖးန့ၣ် မၤနီၢ်ကီၢ်လီၤဝဲ, ပသရၣ်ဖးဒိၣ်လၢကခးပျးဝဲကျိဝဲန့ၣ်, ပထီၣ်တၢ်မၤလိဒုးဝံၤလံ ဝဲဘၣ်ခးဒီးကျိ ဘၣ်က့ၤထီၣ်ဒီးတၢ်မၤလိတဝီကဒီး, ပခးဘၣ်ကျိဒီးမး ပကခးလီၤ, ဒီပုၢ်ဝဲၢ်ခဲကမး ပကပျးသုလၢပခးကျိသ့နီၤ, အဃ့ခွဲးဝံၤလံ ဝဲဟ့ၣ်ယၤခွဲးလၢဒိသ့အဃိန့ၣ် ယဒိလီၤ. Before we do anything else, see where your thumb is? If you press that trigger, that slide is going to come back and slice your thumb. It makes it bleed a lot. So you don't want to do that. So what you want to do is, yeah, just like that. Yep. Okay, and then let's do the weaver. Okay, good. Very good. Yep, there you go. Okay, and then the weaver. Very good. All right. Okay, put your weak hand right underneath that trigger guard. There you go. Firm grip. Okay, good. Good. And then the weaver. With your weak leg out front. Very good. All right. Very good. So, and next, whoever. No, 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 no. Over here. And wrap that like, yeah, just like that. Get that weak hand up. There you go. There you go. Perfect. Okay. Weaver. Weak. Excellent. Good. ခးကျိလီၤ ခးကျိလီၤ Yep. Okay, so point shooting is basically you have a threat coming at you very quickly. You do not have time to stop, aim, or anything. The only time you have is to get that handgun out of your holster as quick as you can and shoot. And you keep shooting until the threat is stopped. So, anyway, point shooting is good for very close-up shooting. So, what you do, you're focusing on the part of the threat where you want those bullets to impact. So you reach around, grab your handgun, make sure you get a good grip on it. And you're focused on that. Pull it out. That's point shooting. Anyway, and you say keep on shooting until the threat is stopped. So, anywho. ကလီၤဝါပၢ်အံၤ ကတဲာ်ကတီၤသးလံ, အဝဲယဲၢ်ဂၤတရီ ယဲၢ်ဂၤတရီမး ပှၤဟ့ၣ်ဒံးခးဘၣ်ယဲၢ်ဂၤ, ဝဲပှၤကညီဖိန့ၣ်ယဲၢ်ဂၤလံ ပှၤကညီဖိ, ဒီးယၤ, လွံၢ်ဂၤ, လၢဟီဒုးကလီၤဝါ, ယဲၢ်ဂၤ တနံၤညါဖဲထီၣ်တၢ်မၤလိအဂၤ 10. So when you're ready, you can go ahead and load and commence firing. Remember, keep the muzzle down range, keep your finger off the trigger until you're ready to shoot. Proper hand grip. ခးလီၤ ခးလီၤ. Good, tight. ခးဒီး, ဖးန့ၣ်ဒီး, ခးညီနုၢ်ဝဲ. ဂၢၢ်မး အစုဂၢၢ်မး. It's got a long trigger. So you said 25? It's a double action. It's a double action, single action. အဝဲခးအါယၤသံဒီး, ကျိသၣ်ဒိၣ်မးဝဲ, မ့ၢ်ကိးကဖျီဒီးဝါသိ, အကျိဂ့ၤမးဒီးဝဲ အကျိ အဝဲအကျိ အဝဲန့ၣ် ခး တၢ်နီၢ်ဆှၢခးကျိကၢ်မးဝဲန့ၣ် ခးခဲက့ၤတဘၣ် Well, ခိၣ်က ခိၣ်မးလီၤ ဘၣ်နာ်က့ အဝဲအ group တဂ့ၤမး ကျိဘ့ၣ်ခါ ဘ့ၣ်ခွဲးဖျိးဒီးဝဲဟီဒီး Got some straighteners. Yeah, you should be able to tighten that up a little bit. Yeah. I've never shot it. Paper. ကျိဖဲလဲၣ်ဝဲ Kind သ့ၣ်နီၣ်မူခးဒ် တခးဝဲဒီး ပှၤယကစၢ်ခးလီၤဝဲ တခးဝဲအီၤ ပှၤယတခးဒီး တၢ်ဂိၢ်ပၠးဒီး တနီၤရၣ် ဖီမယီၤကျိန့ၣ်ခးဘၣ် X ဒ်လီၤနီၤ Good, good. Good shot. Good shoot. ခးကျိဘျၢဘၣ်ဝဲ That's sweet, dude. I own like That's cool. four Glock 10 millimeter. တဝီအံၤ ပှၤဟံးအမးလံမး, မုၢ်ဂီၤတဝီန့ၣ် ဟံးအမးလံ, အဝဲန့ၣ်နခးဝဲဒီးပှၤဟံးအမးဖဲလီၤ, ခးဝဲခံဝီနီၢ်တဝီန့ၣ် ဘၣ်ခးလိခံဝီတဝီန့ၣ် ဟံးဝဲအမးမးနီၤ, ပှၤကရၣ် အဝဲပှၤလဲၤကွၢ်ကဒါလံ target နီၤ, ခးဝဲနုာ်လီၤပှဲၤဖျၢၣ်လၢ target ပူၤ သ့ၣ်ကွၢ်ကဒါဝဲ, လၢဝဲန့ၣ် သ့ၣ်ဒၣ်မူလဲၤကွၢ်ဝဲဒ်ကွဲးနီၣ်ဝဲလံန့ၣ်, 20 20 နီၤဝဲန့ၣ်, 11 20, အဝဲန့ၣ် နုာ်လီၤကိးဖျၢၣ်ဒဲးဒီး 20 20 တဂီၢ်လီၤန့ၣ် ပှၤန့ၣ် ဖးန့ၣ် No, no, right on the top head. I hear you. Okay. I know that's rhetorical, but like, I mean, you see, you know, they have rear and front dots, I guess, to light. I guess that's Right. More. You put it right above the dot. Gotcha. Okay. Yeah. So anyway, I need to have you sign right there. And then we can put that on inside on the back the counter. ကွၢ်ကွၢ် YouTube ကွၢ်ကွၢ်ကွၢ်, တကဲသုထံၣ်ဘၣ်လီၤ, သုဘၣ် subscribe မး, ကိး like ကိး share န့ၣ် လၢပှၤကစးလီၤ, ပှၤကညီဖိကစးလီၤ. So that's how you ပှၤပျးလံ ပှၤပျးလံ ပှၤခး Go ahead and load your magazines. So this one. Yep. Just like that. And this is This magazine. This is what they call a decocker, so you can decock that hammer if you want to. And then you can pull it double action to shoot, or you can, here again, cock back the hammer and shoot. So this is the magazine release right there. Okay. Front sight. Huh? That is correct. ခးခံခး, ခးဃီ, ခး, Back. ဘၣ်ဝု လီၤတိၢ်ကဲခါဃီ, တဘၣ် ဘၣ်လူၤ ဘၣ်လီၤ ဘၣ်လီၤ ကဲလီၤ ကဲလီၤ, လၢ X ဖီလာ်သကိးန့ၣ်လီၤ. Go ahead and cock it back. နကျိအချံဒိၣ်လဲၣ်. Ready to shoot. Up the front sight. Right on the X there. You're shooting high to the left. ဘၣ် ဘၣ် ဘၣ်လီၤ ဘၣ်လီၤ ဘၣ်ကိၢ်ဂၤခါဃီ. The top of that front sight on that X in the middle. ခါခံခါ. Okay, and ဝံၤလီၤ. That. So you'll be shooting this four times for a total of 24 rounds. ကျိခိၣ် ဘၣ်ယိၣ် ဘၣ်ယိၣ်ခါဃီ, နကျိခိၣ်. What's wrong with this gun? Okay, proper grip. Get that hand, နထံတဘၣ်ဘၣ်. This hand way under there. You might be limp wristing it. If you limp wrist it, you gotta make sure your wrists are locked. Otherwise, it may not function very well. So hold it tight. Keep your wrists locked. There you go. You ran out of ammo? Did you already shoot all of them? Yeah. Okay. Try it again. You should just be able to pull the trigger. ဖီဂၢၢ်ဂၢၢ်ကံ, လိၤလိၤ, ခးဆၢခး, နတၢ်တဆၢသ့ဘၣ်တဘ့ၣ်ဘၣ်နီတဘ့ၣ်ဘၣ်မ့ၢ်လဲၣ်, ပှၤတဖီၣ်ဖဲတၢ်လိၣ်န့ၣ်ဝဲလၢ Finger out of there until you're ready to shoot. Okay. Good. Fun to shoot after you got used to it. Just didn't expect it. Hey, it's still loaded. So it's loaded, so still shoot. You can go ahead and shoot. I didn't know I could use their ammo. They said, "Oh, no, not 9 millimeter." ကလီၤဝါခးမုၢ်ကနၣ်မုာ်ဝဲဒီး ဝဲညီ You're gonna have to. This is the first handgun I ever bought shot, so I need to find out how to handle it. Yeah, it's unloaded. Hang on for a second. ကျိချံလဲၤထီၣ်လံ. Balanced better than this one. လၢမူခိၣ်လီၤမ့ၢ်ခးဝဲ, ဘၣ်ခး 25 သိးတဲဝဲ, ပှၤလီၤဘျါသၢ, တဂၤလၢမ့ၢ်တၢ်ဒိတၢ်ဂီၤဆူၣ်ဆူၣ်န့ၣ် အဝဲအကဲ YouTube ကစၢ်မး, ပှၤလီၤအံၤ အဝဲကခး ဟး subscribe န့ၢ်အီၤ, subscribe န့ၢ်အီၤတဲဝဲ, share, ယလၢ အိၣ်ဒံးဧါ, subscribe တၢ်မနုၤလဲၣ်, share subscribe နီၤ တဲဝဲ, ဟ့ၣ်ဂံၢ်ဟ့ၣ်ဘါအီၤနီၤ, အဝဲအဝဲဟဲခးကျိဝံၤ, ဟဲထီၣ်ကျိတၢ်မၤလိမး, အဝဲဟဲန့ၢ်ကျိ license မး, အဝဲခးန့ၢ်ဘၣ်ဝဲဒၣ် 16 ဘီ, ကျိချံအတိာ် 20 န့ၣ် မ့ၢ်ဘၣ် 16 တိာ်န့ၣ် အဝဲဖျိလီၤမး, မ့ၢ်တဘၣ် 16 တိာ်န့ၣ်တဖျိဘၣ်, နဟဲက့ၤ ပှဲၤပှဲၤလီၤလံညါတၢ်အံၤကီၢ်ဘၣ်, အ့စ့လီၤ, လၢအံၤ ကခးဝဲ တၢ်ကဝီၤ, နဘၣ်ခးလၢတၢ်ကတၢၢ်လီၤမးရၣ်, လၢတၢ်ကတၢၢ်ခါမ့ၢ်တခးနီတဂၤဘၣ်. ခးလံ, ကွၢ်နၤ အဝဲခးလံ, YouTube ကစၢ်ခးလံ. န့ၣ် ဆဲးလီၤ, ဘၣ်ကၠုမူခိၣ်န့ၣ်. ခွဲးဝဲတဘၣ်, ဘိၣ်ကညါ, ဘၣ်ကတၢၢ်မးမးကျိ, ဘၣ်ကတၢၢ်ရၣ်, ဘၣ်ကတၢၢ်ကျိန့ၣ်, ထုးဒီးချံ, နဆဲး, နဘၣ်ဆဲးယံာ်လၢတၢ်လီၢ်ခံမးနဘၣ်, အဝဲကျိအ spray စၢ်မး, ထံဆါလီၤဒီး, ဝဲလီၤလံယခးကျိလဲၣ်, ဘၣ်ဘူၣ်ပျီ ကိးဖျၢၣ်ဒဲးရၣ်နတၢ်န့ၣ်, န့ၣ်, မၤဆူၣ်က့ၤ, Keep your finger off of there. မၤဆူၣ်ပဖးဒီး ပှၤလီၤလံအဘျုး အတဲမၤနီၤ ပှၤကျိကၠိဒု ခး တပိာ်ကိးထံၣ်ဒံး spray န့ၣ်လၢတဲတၢ်ဘီန့ၣ် Say, make sure your wrists are locked so that they don't go back. ပၢ်ရၤနတဲဖးလၢညါ ပၢ်ဟ့ၣ်က့ ဟ့ၣ်က့ နကျိချံ ကျိပကတၢၢ် လၢာ်ဂၤ လၢာ်ဂၤ တလၢာ်ဘၣ်န့ၣ် နကျၢၤတၢ်ဘီၣ် အချံဖျိးသွဲ လၢဂၤညါဝံၤလံဘၣ် တၢ်ခံဂၤသၢဂၤယဲဝံၤလံ လၢဆးလၢကူလီၤ ပှၤလၢဆးလၢကူ ကိာ်ဘိဝ့ၤပဲ လၢထီၣ်တၢ်ချံ အကျိဘၣ်ဖီမၤတဘၣ်ဒီး ကိးလၢပျၢ်လၢ လၢဂၤညါထံဆါလီၤ ဟးပာ်တဲလံအကိာ်ချ့နီၤမ့ၢ်ကွၢ် ကၠီဆိန့ၣ်နခးကျိခါညါဒုး အီၣ်ဒံးကီး အဘၣ်ဘၣ်န့ၣ် ကျိခါတဘၣ်တဘၣ်လီၤ ကွၢ်ခံကွၢ်ဒီးအခိၣ်န့ၣ်မး သၢကံၢ်န့ၣ်မး နခးဝံၤဧါ ဝံၤဝဲတမး ဖးယံာ်ဒီး ဒီးဆီသိန့ၣ် ဖးယံာ်ဒီးဝံၤဒံးဘၣ် You're done? Okay. We'll go ahead. လၢ လၢတံၤတဂၤလီၤဝဲ ဘၣ်ခီဒိတၢ်ဂီၤဖိန့ၣ် အဝဲဘၣ်ခးလၢခံတဂၤလီၤ And then you shoot the revolver. တၢ်ချံစု အသး You push in. တၢ်ချံစုက့ၣ်လၢာ်လံ အပျၢ်လီၤဆိကလီၤဝါကွၢ်ညီခးလီၤခံ You need to do that three times. Yep. ဘၣ်ထီၣ်က့ၤနၤ ပစု ဘၣ်ခး တၢ်နကခးဒံးအကၠီဆၢ နတၢ်တဘၣ်ဘၣ်ခး တၢ်တဘၣ် တလိၣ်လီၤတၢ်နီတဘၣ် ခးကွၢ်ညီဘၣ်သ့ၣ် ခးဆၢဖိကိးပန့ၣ် ထံဆါလီၤ နနခးကိးအါတက့ၢ်လီၤတိၢ်မးဒီး နက နအပူၤခဲလၢာ်လီၤမး This is the safety cocker. In case you need to put it on. ထံဆါ ကစၢ်နတဲလီၤ တၢ်တဘိနခးချ့ချ့န့ၣ် ဘံမဲာ်ခီဒ့ ခးခီဒ့ ပှၤဘိလိာ်ဘၣ်နၤဘၣ်န့ၣ် နဆဲး လၢ magazine လိၤန့ၣ် အိၣ်လၢၤဘၣ် အိၣ်တၢ်ယဲၢ်ဖျၢၣ်ဒံး အိၣ်ဒံးယဲၢ်ဖျၢၣ်ဒံး ခါနံၤယဲၢ်ဘၣ်ဒံး ကၠီဆ့တၢ်ဘၣ်အဃိန့ၣ် ပှၤမ့ၢ်ခးအါနီၤမး အတၢ်တနၢၤအပူၤနီတဖျၢၣ်ဒီး အနၢၤဒီး ထံဆါဆၢဆၢ နၢၤလၢအပူၤ ယဲန့ၣ်လီၤ ကဘၣ်မ့ၢ်ယဲန့ၣ်နီၤ နနဘျၢကရ့ဒ့မး တဲမးလၢခါဘၣ် ဆူၣ်တံၢ်အတၢ်ဘိမး တန့ၢ်ဘၣ် နဝဲၢ် ယဲန့ၣ် ယဲန့ၣ် ဝဲခးသၣ်ဝါညါ ဟါ ယဲၢ်မံးနံးမး ပဲသ့ယါ Okay, fire. ဘၣ်ဆဲးခါမးမး ကျိခိၣ်နတဲ နတဲလၢထီၣ်တၢ် ဆဲးခါကျိညါယမၤပှဲၤဘၣ် ခးတၢ်ကတၢၢ်တဘ့ၣ်န့ၣ် အိၣ်တ့ၢ်ယဲၢ်ထံၣ်ဒံး ပှၤလီၤလံ ဆဲးကွၢ်ကဲ ဆဲးထးတဘၣ် ဆဲး လဲၤယၤ လဲၤ ပှၤကၠီဆ့နတၢ်ထံၣ်ဆါလီၤတၢ်ရၢညါဒ် နုာ်ဒီးအပူၤဒံးတၢ်ဖျါ ကျိလၢမုၢ်ကခိၣ်ခါ ခါတဘီဘၣ် ဖီတဘီဒီး ခါဝဲတဘၣ်တဘီ ဒီးပဒၣ်နကယဲန့ၣ်လီၤ. ဒီးနကျိခိၣ်ဂ့ၤနီၤမး, ကၠိတရံးခးဝဲထံဆါနီၤမး လဲၤဖးဖးဘီဒဲးမးအံၤ. YouTuber ကစၢ် ခးကျိဝံၤလံ, အိၣ်လီၤသးစူၤစူၤလီၤ အဝဲစူၤပျၢၤဒီး ခးဝဲ 25 ဘီလီၤလၢ ခးတဘၣ်ဃိန့ၣ် ပှၤမုၢ်ခးအါလီၤမး, ထံဆါလီၤမ့ၢ်ယတရီညီလၢကရံဒဲညီပိာ်န့ၣ် လၢပူၤပျဲပျဲလီၤ, ကဘၣ်မ့ၢ်ယဲန့ၣ်နၤ ထံဆါ တၢ်ခိၣ်လၢကၠီဆၢဖီမုၢ်ကန့ၣ် ခးမုာ်လီၤ, အစဲးဖိ လူၤယိၣ် မ့ၢ်ကၠီဆၢခးတဘၣ် လဲၤခးလၢကျိခိၣ် ခးဂီၤလီၤ, ခးဘၣ်ဂီၤ, ကွၢ်နတၢ်နုာ်ဘူးကီၢ်ဖျၢၣ်ဒဲးကလီၤမး, ထံဆါပီၢ်လီၤလံ, အရၣ်, နမါကီးနၤဟံၣ်, ဆဲးထံခးထံ ဆဲးထံခးထံလီၤ, လိၤကရၣ်, ရိလၢ, တၢ်ခးန့ၣ်မး, ဘၣ်လီၤ ဘၣ်လီၤ. တုၤလၢခးနီၢ်ကီၢ်ကဒီး မၤယါနၤမးဒီး, ဆဲးခး ဆဲးခး, ဘၣ်လံခး, ကျိရ့ၣ် ဖးဆူညါဒီးဘၣ် နတူၢ်န့ၢ်ဘၣ်ဘၣ်ဒီး, ခးကရံဒုနၤ ခးကျိအဝဲခါဝံၤဘၣ်ခးကရံဒု, 24 ဘီဝံၤခါဝဲဟ့ၣ်ဒံးခး, ပှၤသၢဖိလီၤလံ, ကၠူဘျၢ, ထိၣ်လါက့ၤ ထိၣ်လါထၢအသ့ၣ်ညါဘၣ် ယကွၢ်လၢ, ပှၤကရံဖိပိာ်ထံးခုးလံလီၤ, မူဆ့, ကဘၣ်မ့ၢ်, လဲၤ, သၢလၢလီၤခံရၤတၢ်ခါန့ၣ်, လဲၤလံခးဝဲဝံၤနွံတိၣ်, ကပၢနုာ်ထးဝဲလီၤဝံၤ ကခးထးဝဲလီၤ, လၢန့ၣ်ပှၤသိၣ်လိအံၤ လၢန့ၣ် ဘၣ်ခးကျိဖုၣ်ကဒါက့ၤသး ကျိ ကလီၤဝဲဆူၣ်တဲာ်တဲာ်လီၤန့ၣ် ဃဲဃဲဃဲလီၤသ့ၣ်, ပှၤဒ်န့ၣ်ခးကျိဘျုးရၣ်, Loading. No, it ain't gonna say nothing. I got it. ခးကျိချံရၣ်, နခးညီကျိချံသ့ဘၣ်န့ၣ်, လဲၤ, ခးထီၣ်ဝဲဒီး, ကရံဒုဒီးပိာ်ကီးတိၢ်ဒဲးလၢကျိဃီခိၣ်န့ၣ်ပိာ်ကီး, ယတၢ်ဘၣ် X နီတဝီမးမ့ၢ်, မ့ၢ်ဧါ, ယကွၢ်နုာ်ဝဲယၤ ကစဲးအသးက့ပူၤန့ၣ် ပျဲဝဲတတိၢ်တ့ၢ်ဘၣ်, ဒီးနုာ်အသးက့ X လိၤလိၤ X စံၣ်ဖိမ့ၢ်လိၤလိၤတဖျၢၣ်, ရၤညီတနုာ်နီတတိၢ်မ့ၢ်, အဘူးကျီ အဝဲ, ခးလီၤတိၢ်ယဲခးကၠိခိၣ်, အကတၢၢ်ရီလီၤဝံၤ, ပှၤအိၣ်ဒီးအံၤနီၤ, အဝဲညါပျဲၢ်နီၢ်ခါမနီၤ, ပှၤထီၣ်ဃုာ်လၢဟံၣ်ပူၤညါ, အကလၤဟး, သးကထဲး, ပှၤကန့ၢ်အီၤလဲၤစံးဘ့ၣ်တဘ့ၣ်ဘ့ၣ်အံၤ ထီၣ်တၢ်မၤလိအမျိုးမျိုးကလုာ်လီၤနီၤ, ဘၣ်ဒီးစဲးဘၣ်, ပှၤထီၣ်တၢ်မၤလိကနၣ်, အဂ့ၢ်အကျိၤ, တၢ်မိၣ်မံတၢ်တဲမး, ယသးယကၠီသရံးမ့ၢ်ခံန့ၣ်ယၤ, ယကွၢ်ယနံၤမ့ၢ်လဲၣ်မ့ၢ်လဲၣ်, လၢယၤရၣ်, လၢ တဲတၢ်မံၤညါလၢအံၤန့ၣ် ပှၤအံၤဒိၣ်ထီၣ်ဝဲ ခံတဂုာ်လၢပနီၣ်လဲၤဒီး တၢ်ဂိၢ်, တၢ်ဝံၤကဘၣ်ဘၣ်, လၢန့ၣ်ကဲခါဝံၤကီး, နံၤကမှံ. All right, everybody, I need five more targets because we're going to qualify now. Okay. So we need to take these down and put five more up. Okay. အဝဲပကခါနီၢ်ကီၢ်တၢ်က့နီၤ အဝဲညီဒု အဝဲ, ပကဒီးစဲးလီၤအံၤ ခါမ့ၢ်တဘၣ်တဖျိလီၤ ခါမ့ၢ်ဘၣ်တဖျိလီၤဝံၤ, ပကဘၣ်ထီၣ်ပှဲၤလီၤမး, ပှဲၤလီၤမး ပကဘၣ်ဒီးစဲးခဲမးဝံၤ, အဝဲ final round မးနီၤ အဝဲကဲတၢ်ဒီးစဲးလံ, ဟ့ၣ်ဝဲအထံၣ် 20 လီၤတၢ်ခါ, မုၢ်ကၤန့ၣ် ဟ့ၣ်ဝဲအထံၣ် 40, တၢ်ခါန့ၣ် အထံၣ် 20, 20 န့ၣ် ကဘၣ်ဘၣ် ကဘၣ်ဘၣ်တၢ်သူသူန့ၣ်မး မ့ၢ်တဘၣ်တၢ်သူသူန့ၣ်မး, တဟ့ၣ်အီၤမး. It's truly a luxury. It is. Everyday use. စီၤကံ စီၤကံ စီၤကံခါလံ, ပှဲၤလံ, ပှဲၤလံဧါ, ကဲ အဝဲဒီးစဲးလီၤနီၤ အဝဲဒီးစဲးနီၢ်ကီၢ်လီၤအံၤ အဝဲခါတိၤ 20 လီၤဝဲ, သရၣ်နတၢ်န့ၣ်, တိၢ်နီၣ်ဒၣ်က့ၤ တိၢ်နီၣ်ဒၣ်က့ၤ နပၢၢ်နပှဲၤဒၣ်က့ၤလီၤ. 10 rounds in there. Yeah. Okay. Nine round in a magazine. All right. Okay. ခါပှဲၤဒၣ်က့ၤသ့လီၤမးနီၤ, အဝဲဒီးစဲးလံ, တၢ်သးက့ၤလီၤလိၤန့ၣ်, ပဒီးစဲးယါ မ့ၢ်ဝံၤနဘၣ်လဲၤဒိဘိလီၤမးရၣ်, ဒိလီၤဘိတခါတခါမး, ထိၣ်, မ့ၢ်အဘူးပှဲၤပှဲၤလီၤ. နဝဲတ့လီၤ. It's out the window almost, you know. ဘၣ်ဘၣ်ဘၣ်, ဘၣ်ကီတဒဲးလီၤ. ထံဆါရၣ်, ထံဆါလီၤ, ဝ့ၢ်ကၠီသရၣ်တၢ်န့ၣ် ဟးကုၢ်ဟိခွ့မး. ဒီးကၠီသရၣ်နကျိချံန့ၣ် ဟးကုၢ်လီၤမး. နခါဒ်တတိာ်ဘၣ်မူန့ၣ်, နခါပှ့ၤဒ်တတိာ်ဘၣ်. တၢ်ခါန့ၣ် အတိာ်ထံ ပှၤတဝံၤဒီးကနီၤလဲၣ်, ကနီၤ. That should be your 20, right? Okay. Okay. Next. အိၣ်ကၠီသရၣ်နတၢ်ဧၢ, နကွၢ်နတၢ်နဟးကုၢ်အဂုာ်ခွ့မး, ဘၣ်လီၤမးလံ. ကတၢၢ်လၢကတၢၢ်, ကျိအီၤတူၢ်ဘၣ်ကတၢၢ်ဆူန့ၣ်, လဲၤယၤ, မၤပှဲၤဒၣ်ကဲရၣ်. Okay. ဘၣ်ကတၢၢ် ဘၣ်ကတၢၢ်, လၢလၢ, နတၢ်နဘၣ်ခးပှဲၤခံတိာ်တတိာ်ဧါ, ဘၣ်ခးခံတိာ်, ဘၣ်ခးပှဲၤခံတိာ်, ခးရၣ်ခးဝဲန့ၣ် နထီၣ်တၢ် အဝဲညီနဒီးစဲးလံ, မၤဒိးန့ၣ်, ခးထီၣ်ကဲလၢန့ၣ်, ဘၣ်ဘူးပှဲၤဝဲလီၤ, ဆဲးတခါ, ပျၢ်ဖုလါစ့ၢ်, ပျၢ်နစုမုၢ်လါမ့ၢ်ခွဲးက့ၤသၢ, ပျၢ်နစုမုၢ်လါမ့ၢ်ခွဲးတက့ၢ်, န့ၣ်, ပျၢ်ဖု, အချံအိၣ်လၢပူၤတူၢ်လီၤ, ဒီးပကဒိးန့ၢ်တဘီ, ဒိးခံပကတၢၢ် ဆိကမိၣ်တခါဝံၤအီၤမးရၣ်, အိၣ်တ့ၢ်ဝံၤမးဝံၤ, အါဖျိရၣ် တံၢ်ဆါလီၤ, အိၣ်ဒဲး, ကဆ့က့ၤ, အိၣ်တၢ်ဂုၤသးဝဲကနီၤ, ကနၢကနၢလၢကိးရ့ၣ် ဖဲနဆဲးကျိခါန့ၣ်, Y'all ever do that Tueller drill? That gave us an idea. We're like, oh, we'll try that. Yeah. I'd be curious. ဖဲနဆဲးထီၣ်ခါ နစုနၢအိၣ်လၢကိးတဂ့ၤ, နစုမုၢ်တဝဲလၢအကိးတဂ့ၤ, ယၤန့ၣ်, ဖဲနဆဲးခါ နစုမုၢ်တဝဲနဘၣ်ထုးထီၣ်လၢမဲာ်ခွဲးပူၤလီၤ, ကတၢၢ်ထီၣ်လံ ကတၢၢ်ထီၣ်လံ အဝဲဝဲကနၤလီၤ နမၤန့ၢ်ဝဲ, ပှၤလီၢ်လံၤ, ဖဲန့ၣ် And honestly, like, you know, he's ဝံၤလံ ဝံၤလံ, တၢ်ကၠိကျိနမ့ၢ်လၢ ပှၤတဲမၤမၤပီၣ်လဲၣ်ကိးတဲမၤဂီၤမး, လဲၤဒံးသး, တၢ်ထီၣ်, ကျိလဲၤစံးတၢ်မၤလိဝံၤလံ, ပဘျ့းဒၣ်ခိၣ်ပက့ၤလံ, passport ညီလၢကၠီၤသ့ဝဲ ထဲ passport ကန့ၣ်, ဘၣ်ကၠီၤစံးတစ့လီၤ, ဘၣ်ဃးဝဲနၤ passport ဒီးန့ၣ်, ဒုးမုၢ်ကုခါကလဲၤဝဲလၢ, မ့ၢ်က့ၤလီၤနီၤ ဒီပုၢ်ဒီဝဲၢ်သ့ၣ်နီၤ, passport မး ယဆိကမိၣ် passport citizen, citizen န့ၣ် လၢကၠီၤလၢ passport လီၤဝံၤ, မ့ၢ်က့ passport ညါ address တအိၣ်ဘၣ်လဲၣ်, address အိၣ်ဘၣ်, အိၣ်ဘၣ် passport န့ၣ်, citizen တအိၣ်ဘၣ်, နမၤလၢကၠီၤ န passport နၤ, ဝဲဒၣ်နီၤ, တၢ်ဘျုးလီၤ လၢသုကွၢ်ကီးလၢပှဲၤပတၢ်ဂီၤ, တနံၤညါဒ်, တနံၤညါဒ်, ဝံၤလံ ဘၣ်ဃးလၢတၢ်မၤလိ တကသုၣ်ဘၣ်ဃးလၢပကထီၣ်န့ၣ်, ကျိ citizen, ကျိ citizen ဘၣ်, ကျိ license, ပတဲဘၣ်လၢဖျိလံ ပဘၣ်လဲၤကံ ပဘၣ်လဲၤတီၣ်ထီၣ်ကဒီးတဆီကဒီး, ပကက့ၤလီၤ တၢ်ဘျုးလီၤ ယၤဆိၣ်ဂ့ၤကိးဂၤဒဲး, ဟ့ၣ်ဂံၢ်ဟ့ၣ်ဘါဒီးတၢ်ကွၢ်ကီနီၤ, ဟ့ၣ်ဂံၢ်ဟ့ၣ်ဘါပှၤက့နီၤ, မ့ၢ်ဟ့ၣ်ဂံၢ်ဟ့ၣ်ဘါဒီးမၤသး ပကွၢ်မုာ်, သးဖံးကဲး, မ့ၢ်ကကွၢ်ခါပာ်ညါ ဘၣ်ဘၣ်လီၤနီၤ ထံၣ်လိာ်သးလၢတၢ်မူလၢခံဘ့ၣ်နီၤ, ခွံတလး, bye bye, see you guys.